Okay ဒီပုၢ်ဝဲၢ်သ့ၣ် ခိးကွၢ်နီၤ, အဝဲယမါန့ၣ် ပှၤထံၣ်န့ၢ်ဂၤကါလံနီၤ လၢလၢလၢ, ထံၣ်န့ၢ်ကါ ပှၤလၢထံၣ်န့ၢ်လၢကျဲကလဲၣ်ကလဲၣ်ဟီန့ၣ် ခိးကွၢ် ထံၣ်န့ၢ်လၢ, ကဲ, ကါခိၣ်ကွၢ်က့ၤအံၤ, ပှၤထံၣ်န့ၢ်ဂၤလံမးနီၤ, okay, ပှၤထံၣ်န့ၢ်ကျဲကလဲၣ်န့ၣ် အခဲယၤကလဲၣ်မၤတၢ်, အကစၢ်မ့ၢ်ဟဲက့ၤတုၤမး ပကတဲပၠးနၤနီၤ, ပှၤလဲၤထံၣ်န့ၢ်လၢကျဲကလဲၣ်နီၤ, ပှၤလဲၤထံၣ်န့ၢ်က့ၤဝဲကလဲၣ်နီၤ, မ့ၢ်ပလံၤထံၣ်န့ၢ်က့ၤအီၤ, ပှၤကညီထံၣ်န့ၢ်က့ၤအီၤ, ဖုက့အါထံၣ်န့ၢ်ခီ မတၤဂၤထံၣ်န့ၢ်ဂၤလၢသ့ၣ်ညါဘၣ်နီၤ ခိးကွၢ်, okay, ခဲခဲန့ၣ် ယလဲၤဟံးန့ၢ်က့ၤယမါကါတခိၣ်မး, တယၤ, အဝဲလီၤကီကါဒုးသိးဒီးအကါလီၤ, အဃိန့ၣ် ခဲခဲအံၤကလဲၤပှ့ၤန့ၢ်ကါခိၣ်န့ၣ် ကဲဝဲဒၣ် 2300 ဒုးသိးဒီးအကါလီၤ, အလိၣ်ဘၣ်က့ၤဝဲ, ပတၢ်ဆိၣ်ဂ့ၤဒ်လီၤ, နာ်က့တဟါညါပတဒုးသ့ၣ်ညါဘၣ်မး, ယကလဲၤဟဲကွၢ်တကွၢ် ယကလဲၤပျးအီၤ, ကါခိၣ်မၤသးဒ်လဲၣ် ကၢ်သိးအကါယဲၢ်တကါ ကၢ်သိးအကါယဲၢ်နီၤ, အန့ၣ်ခိးကွၢ်, အဝဲယလဲၤဟံးဒီး center မး, နာ်က့အပှ့ၤဒ်တဲဘၣ်, လၢပှၤဂၤအဂီၢ်ဒီး ကလီၤမး ဝဲကီၢ်ဒီးအါစဲးဖိ နာ်က့ဘၣ်နီတမံၤဘၣ်, ကဲ, တဟါညါဟီန့ၣ် ယကလဲၤဟ့ၣ်က့ၤအီၤ, ပဟ့ၣ်က့ၤအီၤ ပတဲအီၤလၢအကါလီၢ်လံၤ, တဲအီၤလၢအကစၢ်ကါလီၤမး မ့ၢ်ကွၢ်နီၣ်ဘၣ်ယၤ တဲလၢအကစၢ်ကါလၢပှၤဟုၣ်တၢ်ခိၣ်န့ၣ် အလီၤမၢ်မး, အဝဲ ပှၤထံၣ်က့ၤန့ၢ်ယၤလံမး တဲယဲနီၤ, ဝဲန့ၣ်က့ၤက့ၤတဲဒီး အဖိမုၣ်, နီၢ်ဖိမုၣ်ကါမး ခဲခဲအံၤ, ခဲခဲန့ၣ် အဝဲကါခိၣ်အံၤဟံးဝံၤလီၤ ပကဟဲက့ၤပာ်လၢယဒိၣ်ဒၢးမး, ပာ်လၢယဒိၣ်ဒၢး ခဲမဟါမးကလဲၤကိးနမုၢ်ဂၤမး, ခဲမဟါမးလဲၤကိးနမုၢ်ဂၤ, ခဲခဲပာ်ခိၣ်သူၣ်ပာ်ယဲဖဲ အဝဲအဒိၣ်ဟံၣ်မး, ခဲမဟါဟဲကိးက့ၤအီၤလီၤ တဲအမ့ၢ်ကွၢ်ဝဲက့ၤယၤဂ့ၤသ့ၣ်ညါမး, surprise surprise ဆိကမိၣ်ကွၢ်ဝဲတဂ့ၤဘၣ်, တကၢ်သိးအကစၢ်ကါပဝီၢ်ဘၣ်ဆိကမိၣ်, နာ်က့ဘၣ်နကွၢ်ဟဲအိၣ်ဝဲလီၤနီၤ, ကဲ ဘၣ်စဲးဝဲ သ့ၣ်ညါ တၢ်ကွ့ဖဲအံၤကဲး, နဘၣ်နီတမံၤဘၣ်နၤ, ကွၢ်ဖဲအိၣ်, အအံၤ ပလဲၤပှ့ၤကါ ပတတဲပၠးဘၣ်မး, သ့ၣ်ညါဘၣ်, ဘၣ်ပမၤဆၢန့ၢ်ဝံၤလီၤ ပမၤဝံၤခဲလၢာ်လီၤဒီး ယကလဲၤမၤန့ၢ် insurance ခဲခဲအံၤ တကၠိၢ်ဖိပလဲၤမၤ insurance နီၤ, ပမၤ insurance မတၤသ့ၣ်မ့ၢ်ဝံၤမတၤသ့ၣ်ခဲလၢာ်လီၤ ပပၢန့ၢ်အသိအကျါဝံၤလီၤ ခဲမဟါမးပဟဲကိးကစၢ် ခဲအံၤဟဲက့ၤပာ်ပာ်စၢၤလၢယဒိၣ်ဟံၣ်, ခဲခဲအံၤ ဟဲပာ်အမၤအမၤ ယလဲၤဟံးဒီးအမၤအမၤန့ၣ်တဲ ခဲမဟါကွၢ်ကွၢ်ကွၢ်ကမၤသးဒ်လဲၣ်နီၤ, ကွၢ်ကွၢ်ခိးကွၢ်ခဲမဟါ ခိးကွၢ်လၢ YouTube နီၤ, okay, န့ၣ်ပကလဲၤမၤ insurance, မၤန့ၢ်က့ၤ, ယမၤ insurance ယမၤကါခိၣ် insurance ဘၣ်လဲၤမၤဖဲလဲၣ်ခါလဲၣ်, ဘၣ်မၤ RAC, RAC, ကဒိတၢ်ဘ့ၣ် လဲၤမၤန့ၢ်က့ၤမၤကါ insurance, လဲၤဝဲန့ၣ်ဒီး တၢ်တၢ်နၢဆံးအီၤလံနီၤ, လဲၤဝဲန့ၣ် ဝံၤလံဒိၣ်, က့ၤလီၤ, ပဟဲမၤ insurance ဝံၤလံနီၤ, ပက့ၤလီၤ, ဟဲမၤန့ၢ်ဒီးနဒိၣ်, မၤန့ၢ်ဒီးကစၢ်, ကဲ ပှ့ၤကါသီလီၤဒ်စ့လီၤနီၤ, ယဟဲမၤန့ၢ်နဒိၣ်ယဲမး, ယဟဲမၤန့ၢ်နဒိၣ် insurance, မ့ၢ်ကါလီၤမၢ်ဝံၤလီၤမၤတဘၣ်ဒီးနလိၣ်, okay နီၤ, ပက့ၤလၢကါ, လၢကါလၢန့ၣ်, ယဒိၣ်လဲၤပှ့ၤကါမဆါလၢန့ၣ်, ဟဲမၤ insurance ဝံၤလံ, ခဲန့ၣ် ပက့ၤ, နီၢ်န့ၢ်အဝဲန့ၣ် ယမါကါတုၤလံမး ပလဲၤပှ့ၤန့ၢ်အကါသီခိၣ်, နကသ့ၣ်ညါဘၣ်မးအဝဲန့ၣ်, ပတဲတၢ်နီတမံၤဘၣ် ပကပာ်လၢကါတပူၤ, အလဲၤမၤတၢ်ခဲအံၤ အလဲၤမၤတၢ်မ့ၢ်ဟဲက့ၤမး, ပမ့ၢ်အကစၢ်အိးထီၣ်ခဲအံၤ ကွၢ်တကွၢ်, အကွၢ်ဝဲဂ့ၤဧါတဂ့ၤဧါ, အကါဒ်ဒ်သိးအကစၢ်ကါကၢ်သိးကၢ်လိၣ်ဘၣ်လီၤမး, နာ်က့န့ၣ် တခိၣ်ဃီလီၤကါခိၣ်နီၤ, လၢလၢ, ပကဝဲကါဒ်သိးသီခဲလၢာ်လီၤ နာ်က့, အဘ့ၣ်ကုဘျ့န့ၢ်အကစၢ်ကဲးဝံၤလီၤဒီး, အကဲဝဲဒၣ်န့ၣ်ကဲး, အဃိန့ၣ် ခဲခဲအံၤန့ၣ် ပကမၤဒ်လဲၣ်န့ၣ် ခိးကွၢ်, ခိးကွၢ်နီၤ, ဘၣ်မၤစှၤဒ်လဲၣ် ပာ်ဝဲဒၣ် GoPro ဖဲနီၤ, တၢ်ခိၣ်သူၣ်ဖံး, တယၤအံၤ, ကွၢ်ဖျါ, ကဲ, ယကအိးထီၣ်စးဝါတြဲၤနီၤ နက့ၢ်ကဲးဖိ, နမၤတၢ်ခါမံၤမး, ဖျီၣ်လၢဘိလၢမး, ဖျီၣ်လၢဘိလၢခိၣ်ဖံး, နကွၢ်ယကွၢ်, ကဲ ပကဲ, အိးန့ၣ်တြဲၤယါမး, အိ, wow, ဖျါ, ကမၤ surprise မိၢ် မ့ၢ်က့ၤလၢမ့ၢ်အိးထီၣ်တြဲၤဘ့ၣ်လီၤ ပှၤတဲလၢ, ပထံၣ်န့ၢ်က့ၤနကါလံမူ, အကၢ်မ့ၢ်အိၣ်ဝါ, ပထံၣ်န့ၢ်ကါလံဒီး, လဲၤလဲၤယဖိမါန့ၣ်တၢ်လံ. Merry Christmas. Merry Christmas. Bring both, I can bring it back. By a wedding. တၢ်ဘံၣ်လၢခိၣ်မူလၢန့ၣ် ခိၣ်ကွၢ်ဝဲဒၣ်က့ၤဒီး ညါနၣ်ရံၣ်ခီဘၣ်. လၢအဖိခိၣ်လၢန့ၣ်ဂၤ, က့ၤလံ က့ၤလံ ခိၣ်ကွၢ် ခိၣ်ကွၢ် က့ၤလံ က့ၤလံ. Trevor ဒီးကၠိခိၣ်သူလၢကးမူ လဲၤသံကွၢ် Trevor ဒီး ခိၣ်ကွၢ် ခိၣ်ကွၢ်. ဒိးန့ၢ်ဝဲကီး, မၤကကဲဘၣ်, ကွၢ်ယမၤဘူၣ်တၢ်ခိၣ်န့ၣ်. ပှၤအိၣ်ဝဲနၤကျဲ, ပှၤအိၣ်ဝဲနၤကျဲလၢပှၤယဲၢ်. Hello, you like နကါအံၤ ဒါပှၤထံၣ်န့ၢ်ကနၤလံ. ဒီးအဆီတလဲ plate number ကၠီဒီး, ဒီးပမ့ၢ်ဟဲက့ၤပာ်ဘၣ်ကၠီယါဒီး အတဲ plate number ဟါ, ပှၤဆီတလဲဝဲကၠီ, ငါဂၤဆီတလဲကၠီ, အံၤအကွၢ်သံဝဲန့ၣ်, နကွၢ်ကွၢ်ကွၢ်, န့ၣ်န့ၣ်န့ၣ်, ယကွၢ်လံယကတဲဝဲ, လဲၤကါခိၣ်န့ၣ်လဲၣ်ပှၤ. Come on, come on. မ့ၢ်နၤယၤဘၣ်န့ၣ်, ဟ့ၣ်လီၤနၤ subscribe ဘိ, အိၣ်ခိးဒံး, အယဲပံ, ယသးဘီ, ဒီးနတဲနကါ, အကၢ်သိးနကါမ့ၢ်ယၤအံၤ, မ့ၢ်ဘၣ်နဝဲတၢ်ဖီထူအကါ Mitsubishi ယဲ, တၢ်နတဲနကါဝဲအံၤ, ကဲ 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 ကဲ, ယၤ ယၤ ယၤ, ဝဲ, တၢ်နမ့ၢ်ဘၣ်ဒီးတၢ် မ့ၢ်ဘၣ်ကၢ်လီၤ. Your car, your car. What the paper? No paper. နအိၣ်မၤသးဒ်လဲၣ်. ကဲ, sorry baby. မၤဒ်လဲၣ်. ကဲ, ဒီးနကါ, You like? It's good. It's good. You like it? Like. This one's better than your one. Better. Yeah. Better than yours. Okay, check it out. Go drive, go drive. Yeah, go drive, go drive. ကဲ, နီၢ်နီၢ်ဝဲဒ်မ့ၢ်ကဲ. Go, go, go. Yeah. ကဲ, ကဲ, ကနီၢ်နီၢ်လီၤ. ဟဲလီၤစိာ်ခွဲးဒီးလဲၤဝံၤကါလၢကီၢ်ယဲၢ်, ယဲၢ်အံၤ, ဟဲထဲပျဲန့ၣ်ကျဲ, လဲၤကဟးလီၤ. ကဲ, ထဲပျဲန့ၣ်ကျဲ, န့ၣ်မူခိၣ်စူၤလံ. ယတၢ်ဂီၤ တၢ်ဂီၤ, တမၤကျဲမူခိၣ်စူၤဝဲပှၤလံ, တၢ်ဂီၤ တၢ်ဂီၤ, ယဲၢ်ထံယၤ ထံယၤ ထံယၤ, ထံယၤ ထံယၤ, ဝဲလၢဒၢဖဲ မ့ၢ်ဂ့ၤဒိးန့ၢ်တၢ်ခိၣ်န့ၣ်ကဲနီၤမ့ၢ်နီၤ. မိၢ်လဲၤပှၤကဝီၤ လဲၤပှၤကဝီၤလၢလၢ ဖးကစီယဝဲမိၢ်, ဖးကစီဖးဒိၣ်ယၤ, မ့ၢ်ထံၣ်ဝဲ, မ့ၢ်ထံၣ်က့ၤလၢခိၣ်နီၤ နဆါက့ၤလၢဝဲခိၣ်န့ၣ် မိၢ်တၢ်ထုးစ့ဘ့ၣ်ကၠီမိၢ်, တကလး, တကလးဃီမၢဟါလၢဘၣ်ယၤ, မိၢ်ပၢ်လဲၤဆှၢသုအ box ဒီဖျၢၣ်န့ၣ်အက့ မိၢ်နီၢ်လၢဝံတူၢ်ဝဲတန့ၢ် နီၢ်လၢဝံဒၣ်, ဒ်န့ၣ် နပှ့ၤန့ၢ်နမါ phone နပှ့ၤန့ၢ်နမါကါ နဖိဒိၣ်အီၤမး, မ့ၢ်ဖျၢၣ်ကနၤမိၢ်လံ နကိး phone ဖဲန့ၣ်မး, တၢ်တမ့ၢ်ယၤ တၢ်ကမၣ်ဧဲ, တၢ်ကဘၣ်ဟဲဝဲလီၤ, ဖဒ အဝဲဒိၣ်နီၢ်နီၢ်လၢန့ၣ်, မိၢ်န birthday ဒၣ် နတူၢ်ဘၣ်ယၤလီၤ န birthday ဒၣ်ဟ့ၣ်န့ၣ်, တူၢ်ဘၣ်ဒ်သိး ယကွၢ်စၢ်ဝဲအိၣ်ခိးဒံး, တၢ်ယၤလီၤပှီၤ, မိၢ်နဘၣ်ဖးဟံၣ်နဝါစဲးဖိယဲၢ်နဝါဘှံးနီၤဒၣ်, တၢ်ခါန့ၣ်ပှၤကးဘၢညီလၢ်ဒီး, အဝဲကါယၤကိး ကၢ်သိးနတၢ်ခါန့ၣ်မၤကးဘၢ က့ၤသးဝဲရၣ် ယလဲၤဆှၢပုၢ်န့ၣ် တၢ်မ့ၢ်သူၣ်ထံၣ်သးဝဲရၣ်, မနုၤခဲခဲအံၤ, အဟဲက့ၤတုၤလၢနီတဘျီဘၣ်, ကဲ, မၤသးယါလီၤ, တၢ်ခုဧါ တၢ်အုဧါ, တၢ်ခုဝဲယဲ, လၢတၢ်ခု, မၤနကါလၢနခိၣ်ခိၣ်ထံးနၤ, ယမဲာ်ဒီဘ့ၣ်အံၤန့ၣ်, နကဲ subscribe ဖဲတကဲးမးအံၤ, န့ၣ်န့ၣ် subscribe ဝ့ၢ် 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 ကဲဒိတၢ်ဂီၤဖဲန့ၣ်ဘ့ၣ်ယဲ, နဒိတၢ်ဂီၤဒီးဖဲန့ၣ်ဘ့ၣ်ယဲ, တၢ်မ့ၢ်ထံၣ်တၢ်နဒိတၢ်ဂီၤဒီး, မၤမုၢ်နီၢ်ယဲ, လဲၤဆှၢဖဲကါဖဲန့ၣ်, ပကဒိတၢ်ဂီၤတဘ့ၣ်နၤဧၢ. နလဲၤပၢန့ၣ်, လဲၤပၢ, အတရှဲ တၢ်ရှဲဝဲလဲၣ်. ဝါ မၤဘၣ်ဝဲ, အတရှဲတၢ်, မ့ၢ်ဒ်နၤလၢယဲ, ခံ. ဘၣ်ဝဲကါခိၣ်န့ၣ်လၢန့ၣ်န့ၣ် ကစ့က့ၤပှၤ ကသမံသမိးက့ၤပှၤလံၤအလဲၢ်လီၤဘျီညါ Yeah, we go shopping in there today. We go shopping in Dhaka. Yeah. You win or lose? ပၢ် ပၢ် ပၢ်. You win or lose? လၢန birthday အံၤ လၢန birthday ပှၤဟ့ၣ်နၤလၢန birthday မး နဘၣ်လဲၤမၤတၢ်ဒီး မၤတဘၣ်ယိၣ်ဘၣ်လၢလၢ ဝဲ လၢနဘၣ်သံကွၢ်က့ၤလၢနမၤမး တၢ်ဂ့ၢ်တၢ်ကျိၤန့ၣ် ကါခိၣ်န့ၣ် အတနာ်ဝဲနီတစဲးဘၣ်. ဒီးဖိဝဲနမၤကဲယဲယဲမ့ၢ်ကဲ ယဝဲတနာ်ဝဲနီတစဲးဘၣ် နဘၣ်ရှင်းပြက့ၤ တၢ်ဂ့ၢ်တၢ်ကျိၤလီၤတံၢ်လီၤဆဲး ဆ့ၣ်နီၤဘၣ်တဲက့ၤအိၣ်တနၣ်ရံၣ်ညါ နာ်က့တနာ်ဝဲဘၣ်. ပစဲန့ၣ်နမံၤကၠီလံဒီး တဲကၠီ ဘၣ်ကိရံ Follow အါလီၤကလဲၣ် က့ဒီး က့ဘၣ် က့ဒုးပဃုဘၣ် ဃု ပက့ ပတမၤတၢ်ဒီးဃုက့ဘၣ် ကဲ ဟံးအကွ့ဘၣ် နဒဲဟံးကွ့တဂ့ၤဒီး ဟံးကွ့နဒဲဒီး နနကွၢ်ဝံၤလံ ပှၤ ဆဲးဒီးအိၣ်ခိးကွၢ်ဟဲက့ၤနီၢ်ကၠးကဲဖိလီၤနၤ လၢအဟဲက့ၤတခဲ နဟဲက့ၤနီၢ်ကၠးကဲလံ နီၢ်ကၠးကဲဖိလီၤ ဝ့ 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 အတသးခုဝဲနီၢ်ကၠး အတနာ်ဝဲနီၢ်ကၠး မၤတဘၣ်ယဲ ယတဲဘၣ်သံကွၢ်က့ၤလၢအဝဲန့ၣ်န့ၣ် နဘၣ်သံကွၢ်က့ၤလၢန့ၣ်လီၤ. Okay ဟံးက့ၤလံာ်ဝဲန့ၣ် ဖိဒါဟံးက့ၤလံာ်ဝဲ ထိလၢၤဘၣ် အကဲ diesel အံၤ open the light ပှ့ၤဒိၣ်ရၣ် နကွၢ်ကွၢ် Good, long, longer, longer. နာ်က့နပၢနုာ်ဘျီနီၣ်ဘၣ်ဖဲအံၤယံမး ယတပၢနုာ်န့ၣ်မ့ၢ်ဂီၤ 50 လံန့ၢ် 20 ဒီး 20 မးန့ၢ်ဘၣ်. ပုၢ်သ့ၣ်ဝဲၢ်သ့ၣ်ခါ ယပာ်စ့ၢ်ကီးဝဲဒၣ်ယလံာ်လဲၢ်လံမး မ့ၢ်ယလဲၤဟံးကွ့ဧါ. No. အံၤန့ၣ် ပှၤဆဲးကွၢ်အံၤ ပှၤဆဲးကွၢ်အံၤလံာ်လဲၢ်လံ. အံၤပှၤလၢအလဲၤမၤလံာ်ဒံးပှၤလၢ ဒီးတၢ်ဘံၣ်တၢ်ဘၢဂ့ၤမးအဝဲ လၢပှဲၤသီလံ ပှၤပှ့ၤကါခိၣ်အံၤကွၢ်ကွၢ်မး မုၢ်နံၤမုၢ်သီ 15 သီ 15 သီန့ၣ်န့ၣ်လီၤ. မၤကၠီ okay နီၤ အမံၤလၢအမၤ bye တဲမၤ bye အတနာ်ဒံးဝဲဘၣ် မ့ၢ်နာ်မးတဲလီၤတံၢ်က့ၤနီၤ မ့ၢ်ကဲ ကဲဆဲးကွၢ်မ့ၢ်ဝံၤ ပှၤအီၣ်ဟုၣ်ကါဃီဧါ မ့ၢ်တဲ okay ပှၤအီၣ်ဟုၣ်ကါ အလီၤဂာ်ယကါစဲးလီၤမး နာ်က့ယလဲၤကွၢ်က့ၤလၢအနါဘၢၣ်မးမ့ၢ် အတမ့ၢ်လၢၤဘၣ်ဘျီဒီး အဝဲဒၣ်လၢအဝဲ ပှၤဟံးန့ၢ်ယၤနာ်က့မ့ၢ်အန့ၣ်န့ၣ်ဟီဧါ မ့ၢ်တၢ်လီၢ်လံၤလီၤဒီး ပှၤထံၣ်က့ၤလီၤ ပှၤလဲၤဆ့က့ၤဝဲအနါဘၢၣ်ဟီဧါ အစဲးဆီတလဲလံမး အစဲးဆီတလဲ အစဲးဆီတလဲလံ အလံာ်မ့ၢ်ဖျၢၣ်တဖျၢၣ် ယလဲၤကွၢ်တၢ်တခါန့ၣ် အကပၤ အအိၣ်အကွ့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 တခါယၤ အိၣ်ဒီးအလီၤပှီၢ်န့ၣ်န့ၣ် အတဘၢဒံးဘၣ်မး အလီၤဂာ်လၢပှၤခးဘၢကဲကဲ နဘျီဒီး သုခါအံၤ သုမၤသုမဲာ်တမျိုးကဲ သုမၤသုမဲာ်ခါအံၤ ယၤန့ၣ်မ့မ့ၢ်အတယီၢ်ဟီၣ်ကိးမသူ ဒီးပဟ့ၣ်လီၤနၤမံၤ နမံၤဒီးန့ၣ် ဟ့ၣ်လီၤနမံၤဒီး နဘၣ် နမံၤတနွံလၢမး နတၢ်လၢ်လံၤ တၢ်လၢ်လံၤဝဲဘၣ်ကိၢ်တဂ့ၤ ဖုစီခါတဲဝဲဒၣ် သးထံၣ်က့ၤလီၤတဲဝဲဒၣ် ဖုကံယါဒီး okay ယန့ၣ်နၤ သးမံလံဧါတကတၢၢ်လံဒီး ပဘှၢဘှၢလၢသးလံ ကဲမ့ၢ်က့နံၤ မ့ၢ်ထံလီၤလံ. ဒိဝဲန့ၣ် ဘၣ်ဆၢဘၣ်နကမၤတၢ်လီၤကပၤနၤသုသု No. Oh no. No, no, တၢ်ဖံးနာ်က့မၤသးမဲာ်, သုမၤသုမဲာ်လီၤတံၢ်လီၤတံၢ်ဘၣ်လၢမိၢ်မိၢ်ဟီၣ်လံန့ၣ်, မိၢ်မိၢ်တဆိကမိၣ်ဝဲနနာ်ဘၣ်ဘၣ်, မိၢ်မိၢ်နာ်ဘၣ်မး မိၢ်မိၢ်က့ၤလံ, နနာ်ဘၣ်ဘၣ်န့ၣ်ဟါ, မိၢ်မိၢ်သးထီၣ်ဒၣ်န့ၣ်. Okay, မိၢ်မိၢ်သးထီၣ်ဒၣ်လံ, အသးထီၣ်ဘၣ်လံ, okay, မၤတဲ video ဖဲလဲၣ်, ကဲ, bye, မၤတဲ video လံ, မၤဝဲဒၣ်, like, subscribe, share, bye bye, ကဲ like, ကိး like ကိး share, like, subscribe, share. Okay, thank you, bye.